ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်အံၤတၢ်ကစီၣ်သ့ၣ်တဖၣ်တဘျီကဒီး ဒီပုၢ်ဒီဝဲၢ်သ့ၣ်, တဂီၤညါအံၤ ဟံးန့ၢ်တၢ်ကစီၣ်လၢ Daily News Online အတၢ်ကစီၣ်, အဝဲကွဲးဝဲဒၣ်အဘၣ်ဃးဒီးပယီၤအတၢ်ဘၣ်လဲၤထီၣ်ဝဲဒၣ်ဟီၣ်ခိၣ်ဒီဖျၢၣ်အကွီၢ်မ့ၣ်အတၢ်ကစီၣ်န့ၣ်လီၤ. တၢ်ကစီၣ်တခါအံၤ Daily News Online ကွဲးလီၤဝဲဒၣ်အခိၣ်တီ တဲဝဲဒၣ်လၢ မြန်မာ ปัดข้อหาฆ่าล้างเผ่าพันธุ์โรฮิงญา แถมซัดแกมเบียใช้หลักฐานเท็จฟ้องศาลโลก အဝဲန့ၣ်မ့ၢ်တၢ်ကစီၣ်အခိၣ်တီ, တဲဝဲဒၣ်လၢပယီၤန့ၣ်ဒုး အဝဲသမၢဝဲဒၣ်တၢ်မူးတၢ်ရၤလၢ Gambia တၢၣ်အီၤ လၢအမၤသံလီၤတူာ်ဝဲဒၣ်ပှၤရိဟင်ဂျာအမျိုးန့ၣ် အဝဲသမၢကွံာ်ဝဲဒၣ်, ဝံၤဘျီန့ၣ် ပယီၤန့ၣ် အဝဲတဲဆါကဒါက့ၤဝဲဒၣ် Gambia န့ၣ် တဲဝဲဒၣ်လၢနသုဝဲအံၤဟံးန့ၢ်ဝဲဒၣ် တၢ်အုၣ်သးလၢအတူးသ့ၣ်တဖၣ် ဟဲလိာ်ဘၢလိာ်ကွီၢ်ကီၢ်ပယီၤန့ၣ်လီၤ. တဲဝဲဒၣ်လၢ Gambia အလိာ်ဘၢလိာ်ကွီၢ်ပယီၤလၢဟီၣ်ခိၣ်ဒီဖျၢၣ်အကွီၢ်မ့ၣ်န့ၣ် တမ့ၢ်တၢ်အုၣ်သးလၢအမ့ၢ်အတီဘၣ်, မ့ၢ်တၢ်အုၣ်သးလၢအကဘျံးအကဘျၣ်လီၤ. တဲဝဲ ပယီၤဘျံးကဒါလၢဟီၣ်ခိၣ်ဒီဖျၢၣ်အကွီၢ်မ့ၣ်တကွ့ၤ, တၢ်ကစီၣ်ကွဲးလီၤဝဲဒၣ်ဖဲ 14 တၢ 2026 ဖဲဂီၤခီ 9 နၣ်ရံၣ် 59 မံးနံး ဖဲအပူၤကွံာ်တကၠိဖိအံၤလီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် ဖဲတၢ်တနံၤညါအံၤန့ၣ်ဒီး လၢကီၢ်ပယီၤအထံဂုၤကီၢ်ဂၤဝဲၤကျိၤ အဝဲပာ်ဖျါထီၣ်ဝဲဒၣ် တၢ်ဂ့ၢ်တၢ်ကျိၤလၢကီၢ်ပယီၤဘၣ်လဲၤဃ့ၢ်လီၤဘှါရှဲက့ၤဝဲဒၣ်တၢ်ဂ့ၢ်တၢ်ကျိၤလၢဟီၣ်ခိၣ်ဒီဖျၢၣ်အကွီၢ်မ့ၣ် လၢ ICJ လၢ Netherlands အကီၢ် တဲဝဲဒၣ် အဝဲဃ့ထီၣ်ဝဲဒၣ်လၢဟီၣ်ခိၣ်ဒီဖျၢၣ်အကွီၢ်မ့ၣ်န့ၣ် တဲဝဲမၢကစံၣ်ညီၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤလၢအတီအလိၤကတၢၢ်တဲဝဲဒၣ် ကဘၣ်စံၣ်ညီၣ်ဝဲဒၣ်လၢ တၢ်သိၣ်တၢ်သီဘၣ်ဃးဒီးတၢ်မၤလ့ၤတုၤလ့ၤတီၤ ပှၤဆွံပှၤမျိုးအတၢ်သိၣ်တၢ်သီန့ၣ်လီၤ. ဝံၤဘျီန့ၣ် အဝဲတဲဝဲဒၣ်ကကအံၤ ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ်လၢ Gambia န့ၣ် အဝဲဒၣ်ဟ့ၣ်ဝဲဒၣ်တၢ်အုၣ်သးလၢအတမ့ၢ်တတီဘၣ်သ့ၣ်တဖၣ်, တလီၤနာ်အီၤဘၣ်သ့ၣ်တဖၣ်, အဃိသတးဒီးန့ၣ် တဲဝဲဒၣ် တၢ်လၢတၢ်အုၣ်သးကဘျံးကဘျၣ်တမ့ၢ်တတီဘၣ်အံၤန့ၣ်န့ၣ် နဟဲသူအီၤလၢဟီၣ်ခိၣ်ဒီဖျၢၣ်အကွီၢ်မ့ၣ်ပူၤတသ့ဘၣ်. နထိၣ်သတြီၤဒီးတၢ်မ့ၢ်တၢ်တီတန့ၢ်ဘၣ် တဲဝဲဒၣ်. အဃိသတးဒီးန့ၣ် အဝဲတဲကဒီးဝဲဒၣ်ကကအံၤ ပဝဲဒၣ်ပယီၤသုးပဒိၣ်အံၤန့ၣ် ပမၤသကိးတၢ်ဒီးဟီၣ်ခိၣ်ဒီဖျၢၣ်အကွီၢ်မ့ၣ်ဘၣ်မးလီၤ. ပမၤသကိးတၢ်လၢတၢ်တီတၢ်လိၤလီၤ. ဝံၤဘျီန့ၣ်ဒီး ပအၢၣ်လီၤ တူၢ်လိာ်ဟီၣ်ခိၣ်ဒီဖျၢၣ်ကွီၢ်မ့ၣ် အတၢ်သိၣ်တၢ်သီတၢ်ဘျၢသ့ၣ်တဖၣ်ခဲလၢာ်ခဲဆ့လီၤ တဲဝဲဒၣ်. အဃိသတးဒီးန့ၣ်ဒီး တဲဝဲဒၣ်ကကအံၤ หน่วยงานที่เกี่ยวข้องของเมียนมายึดมั่นในกระบวนการส่งตัวบุคคลจากรัฐยะไข่กลับสู่ภูมิลำเนา တဲဝဲဒၣ်လၢပ အိၣ်လၢတၢ်သိၣ်တၢ်သီအဖီလာ်ခဲလၢာ်ခဲဆ့လီၤ. ဘၣ်မနုၤအဃိသတးလဲၣ် လၢအပူၤကွံာ်န့ၣ် တဲဝဲဒၣ်ပဂုာ်ကျဲးစၢးတပှီၢ်ပှၢ်လီၤ. လၢပှၤရိဟင်ဂျာသ့ၣ်တဖၣ်န့ၣ် အသုဝဲ ကဟဲက့ၤဘၣ်ကဒါက့ၤ လၢအနီၢ်ကစၢ်ဒၣ်ဝဲ အဒၢးအလီၢ်အဟီၣ်ကဝီၤအပူၤန့ၣ်လီၤ. ဝံၤဘျီတၢ်ကစီၣ်ကွဲးဝဲဒၣ်ကကအံၤနၤဧၢ တဲဝဲဒ်သိးဒီးပသ့ၣ်ညါအသိးလီၤ ဟီၣ်ခိၣ်ဒီဖျၢၣ်အကွီၢ်မ့ၣ်န့ၣ်ဒီး အဝဲစးထီၣ်အိးထီၣ်ဝဲဒၣ်တၢ်စံၣ်ညီၣ် ကသူဝဲဒၣ်တၢ်စံၣ်ညီၣ်တခါတုၤဝဲဒၣ်လၢလါ January ထီၣ်အသီ 30 ဘၣ်ဆၣ်သနာ်က့ဒီး စးထီၣ်ဝဲဒၣ်ဖဲမုၢ်ခံနံၤ ဖဲမဟါအံၤလီၤ. တၢ်ဂ့ၢ်တၢ်ကျိၤန့ၣ်ဒီး အဝဲ Gambia န့ၣ် တၢၣ်ဝဲဒၣ်ကီၢ်ပယီၤ တၢ်လၢ Gambia န့ၣ် အဝဲမ့ၢ်ဝဲဒၣ် ယိၤကိးဝဲ สมาชิกองค์การความร่วมมืออิสลาม တၢ်မၤသကိး အံၣ်စလါမ်ထံကီၢ် ပကိးဝဲဒၣ်လၢ IOC အဝဲ တၢၣ်ဝဲဒၣ်ကီၢ်ပယီၤ တဲဝဲဒၣ်ကီၢ်ပယီၤအံၤန့ၣ် အဝဲတဒိကနၣ်ဝဲဒၣ် လုၢ်သ့ၣ်ခါပတာ်ဝဲဒၣ် ဟီၣ်ခိၣ်ဒီဖျၢၣ်အတၢ်သိၣ်တၢ်သီ ဘၣ်ဃးဒီးတၢ်မၤလ့ၤတုၤလ့ၤတီၤ ပှၤဟီၣ်ခိၣ်ဖိအကလုာ်ဒူၣ် ဝံၤဘျီန့ၣ်ဒီး တဲဝဲဒၣ်လၢပယီၤသုးသ့ၣ်တဖၣ်အံၤ နုာ်လီၤမၤသံမၤဝီဝဲဒၣ်ပှၤရိဟင်ဂျာ လၢအအိၣ်ဝဲဒၣ်လၢရခၢၣ်အကီၢ်ပူၤန့ၣ် အၢအၢသီသီ လၢအပူၤကွံာ် 6 နံၣ်န့ၣ် တဲဝဲ ဝံသးစူၤ 6 နံၣ်ဝဲလဲၣ် 8 နံၣ် 9 နံၣ်လံအသး တဲဝဲအစိၤဖဲန့ၣ်အခါန့ၣ်ဒီး ဘၣ်ဝဲဒၣ်လၢ ဒေါ်အောင်ဆန်းစုကြည် အဝဲကဲဝဲဒၣ် ပဒိၣ် ဝံၤဘျီန့ၣ်ဒီး အဃိသတးဒီးန့ၣ်ဒီး တဲဝဲဒၣ်ဖဲန့ၣ်ဆၢကတီၢ်ခါသုးန့ၣ်ဒီး ပှၤလၢအပၢဆှၢတၢ်န့ၣ် မ့ၢ်ဝဲဒၣ် မင်းအောင်လှိုင် န့ၣ်လီၤ. အဝဲန့ၣ် Gambia န့ၣ် စးထီၣ်တၢၣ်ဝဲဒၣ်ပယီၤလၢတၢ်ဂ့ၢ်တၢ်ကျိၤတခါအံၤ ဝံၤဘျီန့ၣ် Gambia န့ၣ် တဲဝဲဒၣ်ကကါအံၤ စးထီၣ်ဖဲန့ၣ်ဝံၤအလီၢ်ခံန့ၣ်ဒီး တဲဝဲဒၣ်ပှၤ Rohingya သ့ၣ်တဖၣ်န့ၣ် အတၢ်အိၣ်မူန့ၣ် လီၤအိၣ်အိၣ်ဝဲဒၣ်လၢတၢ်ဘၣ်ယိၣ်အပူၤတထံၣ်ဃီလီၤ. ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ် တၢ်အုၣ်သးအိၣ်ဟဲသးခီဖျိလၢပှၤ Rohingya လၢအလဲၤစံၣ်ဝဲဒၣ်လၢ Bangladesh အကီၢ်သ့ၣ်တဖၣ်န့ၣ် တဲပၠးဝဲဒၣ် Gambia စံးဝဲဒၣ်လၢတဲဝဲဒၣ်ဘၣ်တၢ်မၤတရီတပါပှၤ Rohingya ပိာ်မုၣ်သ့ၣ်တဖၣ်, ဝံၤဘျီန့ၣ်ဒီး ဘၣ်တၢ်ဒွဲၣ်အူထီၣ်ကွံာ်ဝဲဒၣ်ပှၤ Rohingya သ့ၣ်တဖၣ် တၢ်အိၣ်တၢ်ဆိးလီၢ်, ဝံၤဘျီန့ၣ် ဘၣ်တၢ်မၤသံဒီဂီၢ်ဝဲဒၣ်ပှၤ Rohingya သ့ၣ်တဖၣ်န့ၣ် ပှၤလၢအမၤတၢ်န့ၣ် မ့ၢ်ဝဲဒၣ်ပယီၤသုး ဒီးပှၤဗုဒ္ဓလၢအကၠီၤတၢ်စုကဝဲၤသ့ၣ်တဖၣ် အသုဝဲမၤသကိးတၢ်, ဝံၤဘျီန့ၣ် ขณะที่เมียนมายืนยันมาตลอดว่าปฏิบัติการทางทหารมีความชอบธรรม လၢပယီၤတကပၤသနာ်က့ အဝဲ တဲဝဲဒၣ်ထီဘိလီၤ. တဲဝဲဒၣ်လၢပတၢ်လဲၤဟူးလဲၤဂဲၤဝဲဒၣ်လၢ ရခၢၣ်အကီၢ် ပဟူးဂဲၤဒီးပှၤ Rohingya န့ၣ် ပယီၤန့ၣ်ဒုး အဝဲတဲဝဲဒၣ်မး ခီဖျိလၢပှၤ Rohingya သနာ်က့အိၣ်ဒီးအတၢ်စုကဝဲၤ အသုဝဲသ့ၣ်တဖၣ်န့ၣ် တဲဝဲဒၣ်မၤသံမၤဝီဝဲဒၣ် ပဒိၣ်အပှၤဘၣ်မူဘၣ်ဒါသံအဂၤတဘျုးဆံညါက့ၤ အဃိသတးဒီးန့ၣ်ဒီး ပယီၤသုးသ့ၣ်တဖၣ်န့ၣ်ဒီး လဲၤနုာ်လီၤ ပကတဲဒ်လဲၣ် control မၤဆၢမၤကၣ်ကဒါက့ၤဝဲဒၣ်ပှၤ Rohingya တၢ်လီၤ. အဝဲဒုးတအၢၣ်လီၤဝဲဒၣ်လၢ မ့ၢ်တၢ်မၤသံလီၤတူာ်လီၤဆ့တၢ်ဘၣ် ကကန့ၣ်န့ၣ် ဝံၤဘျီန့ၣ် အဝဲတဲကဒီးဝဲဒၣ်ကကအံၤ ပမ့ၢ်ဘၣ်ကွၢ်ကဒါက့ၤ တၢ်ကစီၣ်မး ကွဲးဝဲဒၣ်ပမ့ၢ်ဘၣ်ကွၢ်ကဒါက့ၤ တၢ်လၢပယီၤန့ၣ်ဒုးတၢ် တဲဝဲဒၣ်သံဂ့ၤမူဂ့ၤ န့ၣ်ဒုးပှၤသ့ၣ်တဖၣ်န့ၣ် တတူၢ်လိာ်ပှၤ Rohingya လၢကကဲထီၣ်အပှၤထံဖိကီၢ်ဖိဘၣ်. ဒီးပာ်ဝဲဒၣ်လၢပှၤ Rohingya န့ၣ် မ့ၢ်ပှၤ Bengali လၢအသုဝဲသ့ၣ်တဖၣ်န့ၣ် ဟဲအိၣ်ဟဲဆိး ဟဲဂုာ်န့ၢ်ကီၢ်ပယီၤတၢ်လီၢ်တၢ်ကျဲတၢ်လီၤ. ဝံၤဘျီန့ၣ်ဒီး တဲဝဲဒၣ် แม้มีหลักฐานว่าบรรพบุรุษของชาวโรฮิงญาอาศัยในเมียนมาหลายศตวรรษแล้วก็ตาม တၢ်အုၣ်သးဒုးအိၣ်ဒုးအိၣ်မး တဲဝဲဒၣ်လၢပှၤ Rohingya သ့ၣ်တဖၣ်န့ၣ်ဒီး အိၣ်ဝဲဒၣ်လၢကီၢ်ပယီၤပူၤန့ၣ် တၢ်လၢ ศตวรรษ န့ၣ် အနံၣ်တဘျုးဆံလံ ကကန့ၣ်န့ၣ် တဲဝဲဒၣ် ဘၣ်တၢ်အုၣ်သးမ့ၢ်အိၣ်ဘၣ်ဆၣ်နာ်က့ဒီး ပယီၤန့ၣ်ဒုး တမၤတအီၣ်တၢ်တဒူၣ်အံၤဘၣ်, တပာ်ဝဲဒၣ်လၢအမ့ၢ်ပှၤ ကီၢ်ပယီၤဖိ ကလုာ်ဒူၣ်အသွံၣ်အထံဘၣ် တဲဝဲဒၣ်ကကန့ၣ်န့ၣ် ဝံၤလီၤန့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ်လၢ ပယီၤအတၢ်မၤလ့ၤတုၤလ့ၤတီၤ အတၢ်မၤခွဲးသိၣ်ခွဲးပျီကွံာ်ဝဲဒၣ် ပှၤ Rohingya ဖဲအပူၤကွံာ်တၢ်တဘျီန့ၣ်ဒီး တဲဝဲပှၤ Rohingya အနီၣ်ဂံၢ်ခဲလၢာ်န့ၣ် တကကွဲၢ်တကလီၢ်နွံကလးဂၤ ဘၣ်ပာ်တ့ၢ်ကွံာ်ဝဲဒၣ်အဒၢးအလီၢ်ဝံၤဘျီန့ၣ်ဒီး ဘၣ်ကဲထီၣ်က့ၤဝဲဒၣ်ပှၤ ဒုက္ခသည် လဲၤအိၣ်ဝဲဒၣ်လၢ Bangladesh အကီၢ် လၢဝ့ၢ်ပကိးလၢ Cox's Bazar န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ်အဖးပယီၤ လဲၤအ့လီၤဝဲဒၣ်အကွဲးလၢ ဟီၣ်ခိၣ်ဒီဖျၢၣ်အကွီၢ်မ့ၣ် အတၢ်န့ၣ်ဒုး အဃ့ၢ်လီၤပှၤစဲးအတၢ် အတၢ်န့ၣ် ပမ့ၢ်ဘၣ်တဲလိၤလိၤန့ၣ် ပယီၤအဝဲဒၣ် အတၢ်သမၢသ့ၣ်တဖၣ်န့ၣ် အသမၢဝဲဒၣ်ပိာ်မးလီၤ. ဘၣ်မနုၤဒီး အတၢ်ကတိၤန့ၣ် တကဒံကဒါဘၣ်, နမ့ၢ်ကနၣ်ကွၢ်ဃဲးဃဲးန့ၣ်လီၤ. အဝဲသူဝဲဒၣ်တၢ်ကတိၤတထံၣ်အံၤ လၢညါလံၤလံၤလၢတုၤလၢခဲခါအံၤလီၤ. အဝဲတဲဝဲဒၣ်လၢပှၤ Rohingya န့ၣ် မ့ၢ်ပှၤလၢအအိၣ်ဒီးအတၢ်စုကဝဲၤ ထီဒါဝဲဒၣ်ပယီၤသုးပဒိၣ် ဒီးတၢ်တခါန့ၣ် ပမ့ၢ်ဘၣ်ကွၢ်ကဒါက့ၤ မ့ၢ်အီၤ တုၤလၢခဲခါအံၤလီၤ. ပှၤသ့ၣ်တဖၣ်န့ၣ် အပှၤစိာ်တၢ်စုကဝဲၤအိၣ်တဒူၣ်ခံဒူၣ်ယဲၢ် တၢ်မ့ၢ်တၢ်ဃီအမူထီၣ်ဂဲၤထီၣ်တန့ၢ်ဘၣ် နီၣ်ဂံၢ်တအါဘၣ်. ပထံၣ်ဘၣ်တၢ်ဟူးတၢ်ဂဲၤလၢ Facebook ဘၣ်ဘျီန့ၣ်အိၣ်က့ၤ အဝဲန့ၣ် ပယီၤသုးအဝဲ ဟံးဃာ်ဝဲဒၣ်တၢ်ခါန့ၣ်တထံၣ် ဒီးအတၢ်အုၣ်သးန့ၣ်အိၣ်ကစီဒီ ဝံၤဘျီန့ၣ်ဒီး ကလဲၤဟီလဲၣ် အိၣ်တဘျုးထံၣ်ညါ လၢအဝဲ အတၢ်ကတိၤဂ့ၢ်လိာ်ဒီးဟီၣ်ခိၣ်ဒီဖျၢၣ်အကွီၢ်မ့ၣ်န့ၣ် အဝဲသူဝဲဒၣ်တၢ်ကတိၤတထံၣ်လီၢ်လီၢ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးအတၢ်တယၢဃၢမ့ၢ်အိၣ်ဒီးကအိၣ်ဖဲတၢ်တထံၣ်န့ၣ်လီၤ. မ့မ့ၢ်ပှၤကညီလၢ ပကတဲဒ်လဲၣ် အတၢ်ကတိၤမ့ၢ်လဲဝ့ၢ်လဲဝီၤန့ၣ်ဒုး ဟီၣ်ခိၣ်ဒီဖျၢၣ်ကွီၢ်မ့ၣ်ကနၣ်ဃီၤသ့ၣ်ညါလီၤ. ဟ့ နတၢ်ဝဲအံၤ နတဲလၢညါတဝီတမံၤ နတဲကဒါခဲခါအံၤတမံၤ ကကန့ၣ်မး ပှၤကဟံးအတၢ်ကမၣ်သ့. ဘၣ်ဆၣ်သနာ်က့ ခီဖျိလၢအဝဲ အတၢ်ကတိၤသ့ၣ်တဖၣ်န့ၣ် လၢညါကလဲၣ်ဒီးခဲခါအံၤကန့ၣ်လီၤ. အဃိသတးဒီးန့ၣ် အတၢ်န့ၣ် မ့ၢ်လီၤနးဒီးကလီၤနးန့ၢ်အီၤလၢတၢ်တခါန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်တနီၤ ယဆိကမိၣ်သးအနီၣ်ဂံၢ် အဝဲ အနီၢ်ကီၢ်န့ၣ်ဒုး တၢ်အဂ့ၢ်အကျိၤဒုးကအိၣ်အါန့ၢ်ဒံးမး ဘၣ်ဆၣ်သနာ်က့ဒီး Daily News န့ၣ်ဒီး အဝဲကွဲးပာ်ဖျါထီၣ်ဝဲဒၣ်တမီၣ်အံၤလီၤ. အဃိသတးဒီးန့ၣ်ဒုး အတၢ်န့ၣ် ဒ်သိးဒီးကွဲးဖျါဝဲဒၣ်အသိးဒီး ယဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲထဲအံၤလီၤ. အဝဲန့ၣ်ဒီးမ့ၢ်ဝဲဒၣ် Daily News Online အတၢ်ကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုး.